ကဲသး ပပှၤလဲၤမၤဒုၣ်ဒါဖဲန့ၣ်ဒီး အဝဲသံဝဲဒၣ်လၢ အသုးခိၣ်ဒိၣ်စိတဂၤဒီး ပတဲဟးဂီၤလၢသိလ့ၣ်တခိၣ်, ဒီးဘၣ်ဃးဒီး BGF ဒ်မ့ၢ်တဲ ဒီးပှၤဒ်တၢ်ထံၣ်တလီၤပလိာ်ဘၣ်, ဒီးတဲလၢခးအီၤတဂၤနာ်က့ အဝဲသ့ၣ်မ့ၢ်ထဲမၤပှၤနီတမံၤဘၣ်ဒီး ပတမၤနီတမံၤဘၣ်မး, တၢ်မၤအဝဲသ့ၣ်တၢ်ဟူးတၢ်ဂဲၤအိၣ်, မ့မ့ၢ်လၢ အဝဲဒၣ်လီၤဝဲဒၣ်လါက့ မ့ၢ်အိၣ်လၢဟးဝ့ၤဝီၤ ဟးဆဲးထိၣ်ဆဲးခွဲးဒၣ် ပတဲလၢ ကီၢ်သူလ့ၤ သုးက့တၢဒူၣ် သးမ့ၢ်မၤဒီး ယတၢ်သံကလၢာ်ဝဲ, သးအိၣ်သးဂံၢ်သးဘါအိၣ်ဒီဒူၣ် ဘၣ်ဆၣ်သနာ်က့ ပတပျံၤအီၤဘၣ်အံၤ, ပတၢ်မၤကျဲအိၣ်လၢပဘၣ်မၤပဘၣ်မၤလီၤ. ပမ့ၢ်ဘၣ်ကွၢ်ဒီး ပပှၤခိၣ်ပနၢ် ဒိၣ်ထီဘၣ်ဒီး တဲလၢတဘၣ်ခး BGF ဘၣ်, ပတၢ်အိၣ်သးဖီၣ်ဂီၤပူၤဒီး ပတဲတသ့ၣ်ညါဘၣ်လၢ BGF သ့ၣ်တၢ်ဟူးတၢ်ဂဲၤ မၤဒီးကသံၣ်ဒီးကသီ, မ့ၢ်တဲပပှၤလၢစံကါပျဲအိၣ်ယံၤတနီၤ, မၤတၢ်တၤကျိၣ်တၤစ့လီၢ် မၤတကျီၢ်ယိာ်ပနၢ်ယိာ်, ဒီးအဝၤဒ့လီၢ်မနုၤလီၢ်ဒၣ်န့ၣ် ပပှၤလၢဟီၣ်ကဝီၤနာ်က့ စံပျဲကါပျဲလီၤ. ဒီးအဝဲသ့ၣ်နာ်က့မ့ၢ်တဲ ဖီၣ်ပှၤမ့ၢ်န့ၣ်အီၤတဘီယံၤဘၣ်, ဒီးဖဲပူၤကွံာ်န့ၣ် အဝဲသ့ၣ်ဃ့အီၣ်လီၤ ဖီၣ်န့ၢ်ပှၤသဝီဒီးဃ့အီၣ်တလီၤဝဲကလီၢ်တကယၤ, သုကနၢ်ဟူယၤသ့တၢ်တခါန့ၣ် အဒိမ့ၢ်တဲ BGF ဒီးပှၤဒ်မ့ၢ်တဲခါခါအံၤန့ၣ် တၢ်ထံၣ်တလီၤပလိာ်ဘၣ်. တဲတမံၤဝဲတမ့ၢ်နာ်က့ဒီး တနၢ်ဟူဒုးယၤခိၣ်သ့ၣ်မနုၤသ့ၣ် တဲပှၤတၢ်နီတမံၤဒံးဘၣ်မး. တၢ်အိၣ်သးဒ် ဒ်န့ၣ်လီၤ update လၢဂၤဒ်တိၢ်တၢ်နီတမံၤဘၣ်နီၤ. ဒီးပအဲၣ်ဒိးတဲလၢပ ဒီပုၢ်ဒီဝဲၢ်